မဆါ ကၠူၤလါလါထီၣ် 22 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် မဲၢ်လးကးတခီပၤ လါၡိကီၢ်ဆၣ် လၢမဆါ ကၠူၤလါလါထီၣ် 22 သီ ဂီၤခီ 4 နၣ်ရံၣ်အဆၢကတီၢ် မၤအၣ်အထးခီတၢ်လီၢ်ကဝီၤ, မဲၢ်ဟၣ်ကစၢၢ်တၢ်လီၢ်ကဝီၤဒီး 41 တခီပၤတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဒီး MNDAA ပှၤသုးဖိကဆူးတၢ်တကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိခးဒၣ်လဲာ်ကျိဖးဒိၣ်အါမးလီၤတဲာ်လၢလါၡိ အဝ့ၢ်နါမခီကဝီၤအကိးညါပူၤ ဖိသၣ်လၢမိၢ်ပၢ်တအိၣ် ဝါပာ်ဟံၣ်တၢ်လီၢ်ကဝီၤ မံဘၣ်မဲာ်ချံဂ့ၤဟးအဖီခိၣ်လီၤတဲာ်ပိၢ်ဖးထီၣ်အဃိ ဖိသၣ်တဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့မပ့ၤကီၢ်ဆၣ် မီၢ်ယွၤပသ့ၣ်သိလ့ၣ်ကျဲမုၢ်ခိၣ်အဖီခိၣ် ကၠူၤလါလါထီၣ် 22 သီ မဆါအဂီၤခီ 6 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိ 150 အသုးကျိၤဟဲထီၣ်ဒီးအိၣ်ဘူးဝဲဖဲ အီၣ်တီၣ်ဘ့ၣ်အသဝီဒီး က့စကၠၣ်အသဝီအကဆူး ဖံးဒဲးပာ်ဖှိၣ်ပှၤသုးဖိတၢ်ဒုးအဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးနးနးတဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲ MA11 rifle အကျိသၢခိၣ်အိၣ်န့ၣ်လီၤ. တၢ်ဒုးတဘျီအံၤ ယ့မပ့ၤကီၢ်အံၤ သုးရ့ၣ် 30 ADPRA သုးကျိၤခံအပှၤသုးဖိ Black Shoulder PDF ဒီး မ့မၢ် PDF အပှၤသုးဖိ ဆ့ကလိယၤစၢ်အပှၤသုးဖိ မဟူယၤတၢ်မ့ၢ်အပှၤသုးဖိ CDRF အပှၤသုးဖိဒီး Black Eagle အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး ဖံးဒဲးပာ်ဖှိၣ်ပှၤသုးဖိတခီပၤလီၤတၢ်ဒုးတဂၤန့ၣ်လီၤ. ဖဲစကဲၣ်ကီၢ်ဒိၣ် ဆါလ့ကၠံအဝ့ၢ်ဖီခိၣ် ကၠူၤလါလါထီၣ် 19 သီ ဂီၤခီ 8 နၣ်ရံၣ်ဆၢကတီၢ် ပလဲအိၣ်တၢ်လီၢ်ကဝီၤ ဘံၣ်ဘၢအရူၢ် တၢ်ဆါဟံၣ် မ့ကၣ်ကၠံလီၢ်ကဝီၤဒီး တၢ်ဝဲဒ့နၤသီခါဖၠၣ်တၢ်လီၢ်ကဝီၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် Fighter Wing Drone ပှၤသုးဖိ လဲၤခးဝဲလၢ 40 MM, 60 MM, 80 MM, 120 MM ကျိဖးဒိၣ်သ့ၣ်တဖၣ်ဒီး တ့ၢ်လီၤဝဲမ့ၣ်ပိၢ်ကလၢာ်ကဆ့ အပျၢၤ 100 လၢအဘျဲၣ်တံာ်တာ် 2 နၣ်ရံၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအါအဃိ အသုးဘၣ်နၢ်တၢ်လီၢ်ကဝီၤသၢတီၤအကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ခးဝ့ၤဝီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဆါဟံၣ်တၢ်လုၢ်ခိၣ်တၢ်လီၢ်ကဝီၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ် ထးထီၣ်ဃ့ၢ်ဝဲဒီး သီခါဖၠၣ်တၢ်လီၢ်ကဝီၤဘၣ်တၢ်ဒုးဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်ခံဂၤဒီး ဖံးဒဲးပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးတဂၤဒီး ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဆါလ့ကၠံကီၢ်ဆၣ် မ့ကၣ်ကၠံ ကစၢၢ်တၢ်လီၢ်ကဝီၤ သုးမီၤစိရိၤပှၤသုးဖိ အဘၣ်နၢ်တၢ်လီၢ်ကဝီၤန့ၣ် ခံဝီတဝီဘၣ်တၢ်လဲၤထီၣ်ဒုးအီၤဒီး တၢ်ဒုးတံာ်တာ်တုၤလၢမုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ်ဒီး တၢ်ဒုးကဲထီၣ်ယဲၢ်ဝီအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအါ အဃိ ခးဝ့ၤဝီၤဒၣ်လၢတၢ်လီၢ်ကဝီၤကပိာ်ကပၤဒီး လီၢ်ကဝီၤတၢ်ဖိဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ချင်းတွင်း Dynamic PDF ဆါလ့ကၠံပှၤသုးဖိ ယ့မပ့ၤကီၢ်ရ့ၣ် သုးရ့ၣ် 35 သုးကျိၤ 3 အပှၤသုးဖိ တၢ်မနံၤအရ့ဒိၣ်ပျီကၠါအပှၤသုးဖိ ဆါလ့ကၠံ ယ့မပ့ၤကီၢ်ရ့ၣ် သုးရ့ၣ် 35 သုးကျိၤ 3 သုးဒ့ 1 Five Fighter မီၢ်ယွၤအပှၤသုးဖိ Fighter 94 ဆါလ့ကၠံပှၤသုးဖိ SPDF ဆါလ့ကၠံပှၤသုးဖိ မၠဲၣ်လီၤသုးကျိၤပှၤသုးဖိ သ့ၣ်မ့တမၣ်ပှၤသုးဖိ မျိုးဆက်သစ် သးစၢ်အဖုကရၢအပှၤသုးဖိ အထီဒါသုးမီၤစိရိၤဖုကရၢအပှၤသုးဖိ SRA အောင်ကြီးအပှၤသုးဖိ Phoenix အပှၤသုးဖိ ဒေါင်းတမန်အပှၤသုးဖိ နောင်ကြီးအပှၤသုးဖိ CDF အပှၤသုးဖိ ဘိယဲခါအပှၤသုးဖိ Underground အပှၤသုးဖိ အနဝကအဖုကရၢအပှၤသုးဖိ ပလဖအပှၤသုးဖိ မနံၤမိၢ်ဘှ့အပှၤသုးဖိ မီၢ်ယွၤကီၢ်ရ့ၣ် သုးရ့ၣ် 27 Black Dragon Drone အပှၤသုးဖိ Brave Heart Army BHA ပှၤသုးဖိ Chinese Fighter Group CFG ပှၤသုးဖိဒီး ပယီၤတၢ်ပူၤဖျဲး Democratic အသုးမုၢ် BNDF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဝ့ၢ်တကူၣ် မါဒလ့ အၡၣ်သိလ့ၣ်ကျဲမုၢ်ခိၣ်အဖီခိၣ် ကၠူၤလါလါထီၣ် 21 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိအပှဲၤဟဲဒိးလီၤသိလ့ၣ်တစိၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤန့ၣ် မ့ၢ်ကၠၣ်ကီၢ်ရ့ၣ် သုးရ့ၣ် 4 ပိၣ်တိၣ်တ့ တီခိၣ်ရိၣ်မဲ PDF ပှၤသုးဖိသ့ၣ်တဖၣ်ဒုးဝဲန့ၣ်လီၤ. ဖဲမါဒလ့ကီၢ်ဒိၣ် သဘ့ကၠ့ကီၢ်ဆၣ် ကၠူၤလါလါထီၣ်အသီ 20 ဂီၤခီ 7 နၣ်ရံၣ်ဆၢကတီၢ် အ့နဲၣ်အသဝီကိးညါပူၤ သုးခိၣ်ဒိၣ်ခိၣ်ခံ ရွှေသိန်း တီခိၣ်ရိၣ်မဲဝဲ တကက 13 အပှၤသုးဖိ 16 ဂၤအိၣ်သူၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ သုးခိၣ်ယီၢ်ဒိၣ်ယဲၢ်ဂၤဒီး သုးခိၣ်ယီၢ်သၢဂၤသံကွံာ်အိၣ်ဒီး အသုးခိၣ်ခိၣ်ခံ ရွှေသိန်း ဒီးအသုးခိၣ်ယီၢ်ဒိၣ်လွံၢ်ဂၤ အသုးခိၣ်ယီၢ်သၢဂၤဘၣ်တၢ်ဖီၣ်န့ၢ်အီၤကဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲကျိ 23 ခိၣ် ကျိချံ အကလုာ်ကလုာ် 3379 ဖျၢၣ် ဝဲကွံာ်အစုမ့ၣ်ပိၢ်လွံၢ်ဖျၢၣ် ဃဲၤလၢတၢ်မဲာ်ညါမ့ၣ်ပိၢ်တဖျၢၣ် ကျိချံဒၢ 96 ခါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ အရ့ဒိၣ်အဖုကရၢ သုးရ့ၣ် 3 ပှၤသုးဖိ မါဒလ့ကီၢ်ဒိၣ် drone အပှၤသုးဖိ သဘ့ကၠ့ကီၢ်ဆၣ် တကၣ်လီၢ်ကဝီၤ ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဟဲခးလီၤတၢ်ခံဝီ ဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် နးမးကီၢ်ဆၣ် စဲးကီအသဝီ သုးမီၤစိရိၤပှၤသုးဖိလဲၤဖီၣ်န့ၢ် ပှၤအိၣ်တၢ်ဖိသ့ၣ်တဖၣ် ဟဲက့ၤလီၤသုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ်န့ၣ် ကၠူၤလဲလါထီၣ် 21 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 20 ဆၢကတီၢ် နးမးကီၢ်ဆၣ် ကွ့ကၠံအသဝီဒီးကၣ်ပၠိၣ်အသဝီကဆူး နးမးကီၢ်ဆၣ် ပကဖ အပှၤသုးဖိ မြို့သစ် ပကဖ အပှၤသုးဖိ သုးရ့ၣ် 903 သုးကျိၤ 1 အပှၤသုးဖိ ကလိ PDF နးမးအပှၤသုးဖိ ကသ့နဲသုးရ့ၣ်အပှၤသုးဖိ သုးရ့ၣ် 902 အပှၤသုးဖိ BO1 အပှၤသုးဖိ ကၠိကၠၣ်နံၣ် သုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလဲလါထီၣ် 21 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 28 ဂၤ ဘၣ်တၢ်ဖီၣ်န့ၢ်အီၤကဲဃိးဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲကီၢ်ဒိၣ် ကၣ်ဘျုးကီၢ်ဆၣ်ကိးညါပူၤသၢဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.